ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ကိးဒံနီၢ်ဂၤဒဲး, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ, ခဲအံၤန့ၣ် ကွဲမုာ်ကဒီးသုလၢ The Karen Post တၢ်ကစီၣ်သန့ဒၣ်ဝဲ ဒီးပကတဲဘၣ်ဃးဝဲဒၣ် အံၣ်စရ့လးတၢ်ဒုးတၢ်ယၤအဂ့ၢ်အကျိၤန့ၣ်လီၤ. တၢ်ဒုးဝဲအံၤန့ၣ် ထီၣ်ဘးဝဲဒၣ်အသီ 10 လံ, ဘၣ်ဆၣ်ဒီးနီၤ တၢ်ဒုးတၢ်ယၤဒၣ်ဝဲန့ၣ် အိၣ်ဝဲဒၣ်လၢအကစဲးဆူၣ်ထီၣ်လီၤနီၤ. တၢ်ဒုးဝဲအံၤန့ၣ် ကစဲးဆူၣ်ထီၣ်ဝဲဒၣ်လီၤ, တမ့ၢ်ဝဲဒၣ်လၢကပတုာ်ဝဲဒံးဘၣ်နီၤ. ဒီးပကကွၢ်ဝဲဒၣ်တၢ်မၤသးသ့ၣ်တဖၣ်ဒီး ဟီၣ်ခိၣ်ဘီမုၢ်နီၤ ထံကီၢ်သ့ၣ်တဖၣ်န့ၣ် အဝဲသ့ၣ် respond ဝဲဒၣ်ဒ်လဲၣ်နီၤ, ဘၣ်ဃးဝဲဒၣ်လၢ အံၣ်စရ့လးတၢ်ဒုးတၢ်ယၤဝဲအံၤ, ဒီးအဆိကတၢၢ်ဒၣ်ဝဲန့ၣ်နီၤ အဝဲအံၤန့ၣ် Sleepy Joe နီၤ အမဲရကၤကီၢ်ခိၣ်ဒၣ်ဝဲန့ၣ် ခဲမုၢ်ဆ့ၣ်တနံၤနီၤ Wednesday ဒၣ်ဝဲန့ၣ် အဝဲကလဲၤဝဲဒၣ်လၢ ကီၢ်အံၣ်စရ့လးဒၣ်ဝဲ ကလဲၤထံၣ်လိာ်ဝဲဒၣ်သးဒီးအံၣ်စရ့လးခိၣ်နၢ်နီၤ ဘၣ်ဃးဝဲဒၣ်လၢတၢ်ဒုးတၢ်ယၤဝဲအံၤ တကးဒံးဘၣ်န့ၣ်နီၤ အဝဲကလဲၤထံၣ်လိာ်စ့ၢ်ကီးဝဲဒၣ်သးဒီး ကလဲၤထံၣ်လိာ်စ့ၢ်ကီးအသးဒီးကီၢ်အဲၤကူပတူးနီၤ Egypt ပ president စ့ၢ်ကီးနီၤ ဘၣ်ဃးဝဲဒၣ်လၢနီၤ ဒ်သိးတၢ်ဒုးတၢ်ယၤဝဲအံၤန့ၣ်နီၤ သုတဒုးထိၣ်ဟူးထိၣ်ဂဲၤထီၣ်ဝဲဒၣ်နီၤ ဘီမုၢ်လၢအအိၣ်ဝဲဒၣ်လၢအံၣ်စရ့လးအဃၢၤသ့ၣ်တဖၣ်ဒီး ဒ်သိးအဝဲသ့ၣ်တဖၣ်သုတပာ်ဃုာ်ဝဲဒၣ်လၢတၢ်ဒုးတၢ်ယၤပူၤတဂ့ၤ, ဒီးဒ်သိးတၢ်ဒုးတၢ်ယၤဝဲအံၤန့ၣ်နီၤ ဆူလံအသိးန့ၣ် သုတဆူဒိးန့ၢ်ဒံးအလီၢ်တဂ့ၤအဂီၢ်ဒၣ်ဝဲန့ၣ်နီၤ Joe Biden ဒၣ်ဝဲန့ၣ် ကလဲၤဝဲဒၣ်လၢ ကီၢ်အံၣ်စရ့လးဒၣ်ဝဲန့ၣ်လီၤ. ဒီးဒီပုၢ်ဝဲၢ်တနံၤညါအံၤန့ၣ်နီၤ တၢ်မၤသးသ့ၣ်တဖၣ်လၢ ဖဲအံၤန့ၣ် ပနၢ်ဟူဝဲဒၣ်လၢအံၣ်စရ့လးဒၣ်ဝဲန့ၣ် ကဒုးလီၤပှီၢ်ဝဲဒၣ် Hamas ဒီးကဟံးန့ၢ်ဝဲဒၣ် Gaza လီၤ. ဒီးတၢ်လၢပကဘၣ်နၢ်ပၢၢ်တမံၤန့ၣ်နီၤ Gaza ဒၣ်ဝဲန့ၣ် အခီၣ်ထံးန့ၣ်မ့ၢ်ဝဲဒၣ် Gaza ဒၣ်ဝဲန့ၣ်ကဲဒၣ်ပှၤ Palestine တၢ်ပၢနီၤ, ဒီးယပျးန့ၢ်ဝဲဒၣ်သုဟီၣ်ခိၣ်ဂီၤဝဲအံၤတလီၢ်လီၢ်ဒၣ်ဝဲနီၤ, ဒီးအဝဲန့ၣ် Gaza လၢအအိၣ်ဝဲဒၣ်လၢ Mediterranean ပီၣ်လဲၣ်နံၤဝဲအံၤန့ၣ် ဘၣ်တၢ် control ဃာ်ဝဲဒၣ်လၢ ဘၣ်တၢ် control ဃာ်ဝဲဒၣ်လၢ sorry ဘၣ်တၢ် control ဃာ်ဝဲဒၣ်လၢအဝဲန့ၣ် Palestine နီၤ, လၢအမ့ၢ်ဝဲဒၣ် Hamas နီၤ, အဝဲန့ၣ် Hamas ဒၣ်ဝဲန့ၣ် control ဃာ်ဝဲဒၣ် Gaza ဝဲန့ၣ်နီၤ, ဒီးမ့မ့ၢ်ဝဲဒၣ်လၢ Palestine အတၢ်လီၢ်တၢ်ကျဲလၢ West Bank နီၤ, လၢအံၣ်စရ့လးလၢအဝဲကလံၤစိးတခီဒ်န့ၣ် ဘၣ်တၢ် control ဃာ်ဝဲဒၣ်လၢ Palestine ပဒိၣ်ဒၣ်ဝဲနီၤ. အဃိန့ၣ်နီၤ တၢ်မၤသးခဲအံၤန့ၣ် စးထီၣ်ဝဲဒၣ်လၢ လါ October 7 သီနီၤ, မုၢ်ဃုနံၤအနံၤဒၣ်ဝဲနီၤ, လၢဂီၤခီဂီၤဂီၤ 5 နၣ်ရံၣ်ဖဲန့ၣ်ဒၣ်ဝဲန့ၣ်နီၤ, Hamas သ့ၣ်တဖၣ်နီၤ လၢအမ့ၢ်ဒၣ်ပှၤမၤပျီၢ်မၤဂီၤတၢ်ဖိ မ့ၢ်ဒၣ် extremist သ့ၣ်တဖၣ်န့ၣ် ဟဲနုာ်လီၤဒုးဝဲဒၣ်အံၣ်စရ့လးတဘျီဃီန့ၣ်နီၤ, အံၣ်စရ့လးဒၣ်ဝဲန့ၣ်နီၤ တုၤမ့ၢ်လၢအဝဲန့ၣ် အဝဲဟဲနုာ်လီၤဒုးဝဲဒၣ်လၢဂီၤခီဂီၤဂီၤနီၤ, လၢ 4 နၣ်ရံၣ် 5 နၣ်ရံၣ်ဖဲန့ၣ် တုၤလီၤလၢတချုးမုၢ်ထူၣ်ဘၣ်နီၤ, 11 နၣ်ရံၣ်ဖဲန့ၣ်တဘျီဃီန့ၣ်နီၤ, အံၣ်စရ့လးဒၣ်ဝဲန့ၣ်နီၤ အိးထီၣ်ဝဲဒၣ်တၢ်ဒုးလီၤနီၤ, ဘိးဘၣ်ရၤလီၤဝဲဒၣ်လၢတၢ်ဒုးဝဲလီၤနီၤ, ကဒုးဆၢက့ၤဝဲဒၣ်ဒုၣ်ဒါဝဲအံၤ, ဒီးအပူၤကွံာ်တနံၤဒၣ်ဝဲန့ၣ်နီၤ တၢ်ကစီၣ်တနံၤတနီၤန့ၣ်နီၤ ပာ်ဖျါထီၣ်ဝဲဒၣ်လၢ အံၣ်စရ့လးဒၣ်ဝဲန့ၣ် ကပတုာ်ဝဲဒၣ်တၢ်ခးလီၤနီၤ. စံးတၢ်န့ၣ် လၢပှၤကညီဖိအတၢ်နၢ်ပၢၢ်န့ၣ် အံၣ်စရ့လးဒၣ်ဝဲန့ၣ် ကမၤဒၣ် NCA လီၤနီၤ. ဘၣ်ဆၣ်ဒီး တနံၤညါအံၤန့ၣ်နီၤ ကီၢ်အံၣ်စရ့လး အ Prime Minister နီၤ အခိၣ်တီခိၣ်ကျၢၢ်လၢအမ့ၢ်ဝဲဒၣ် Benjamin Netanyahu တဲဒၣ်နီၤ ပတမၤဝဲဒၣ် NCA ဘၣ်နီၤ, ပတပတုာ်ဝဲဒၣ်တၢ်ဒုးဘၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်သ့ၣ်ညါဝဲဒၣ်လၢနီၤ Hamas သ့ၣ်တဖၣ်အံၤန့ၣ် ကဘၣ်မၤကၢ်ကွံာ်ဝဲဒၣ်အမဲနီၤ, ပတဲတၢ်လဲၣ် အစွဲးကၠိလီၤယၤမဲာ်နီၤ, ကဘၣ်မၤကၢ်ကွံာ်ဝဲဒၣ်အမဲနီၤ, ကဘၣ်မၤကၢ်ကွံာ်ဝဲဒၣ်အစုအခီၣ်, ဒီးခဲအံၤန့ၣ်နီၤ လၢ Gaza ဒၣ်ဝဲန့ၣ်နီၤ တၢ်မနုၤစဲးမၤအသးလဲၣ်, တၢ်စံးဝဲဒၣ်လၢ တနံၤညါအံၤဒၣ်ဝဲန့ၣ်နီၤ Gaza လၢကလံၤစိးတခီနီၤ, Gaza ဝဲအံၤန့ၣ် ဆံးဆံးဖိလီၤနီၤ, အလဲၣ်နီၤ, စံးတၢ်န့ၣ် Gaza ဝဲအံၤအဒီၣ်ဃီန့ၣ် အိၣ်ဒၣ် 6 မံလး, ဒီးအထီန့ၣ် အိၣ်ဒၣ် 25 မံလးလီၤ, 25 မံလးလီၤ, ဆံးဆံးဖိလီၤ. ဘၣ်ဆၣ်ဒီးတၢ်လီၢ်ဆံးဆံးဖိတကဝီၤအံၤန့ၣ် ပှၤအိၣ်ဝဲဒၣ်နီၤ ခံကကွဲၢ်ဘျဲၣ်ညါနီၤ. အဃိသတးန့ၣ် တနံၤညါအံၤဒၣ်ဝဲန့ၣ် အံၣ်စရ့လးနီၤ အဝဲန့ၣ် ဘၣ်ဃးဝဲဒၣ်လၢ Defense Ministry နီၤ, ဘၣ်ဃးဝဲဒၣ်လၢတၢ်ဒီသဒၢမူဒါခိၣ်ဒၣ်ဝဲန့ၣ်နီၤ, အဝဲန့ၣ်မ့ၢ်ဒၣ်အံၣ်စရ့လးတၢ်ဒီသဒၢမူဒါခိၣ်ဒၣ်ဝဲနီၤ, အဝဲလဲၤလီၤဝဲဒၣ်လၢ Gaza ပူၤဒၣ်ဝဲနီၤ, မ့ၢ်ဝံၤန့ၣ်နီၤ အိးထီၣ်န့ၢ်ဝဲဒၣ်ကျဲနီၤ လၢ ပှၤ Palestine နီၤ Palestine ဖိလၢအအိၣ်ဝဲဒၣ်လၢ Gaza လၢ အဝဲန့ၣ်ကလံၤစိးတက့ဒၣ်ဝဲနီၤ, လၢကသုးလီၢ်သုးကျဲဝဲဒၣ် ဒီးကလဲၤလီၤအိၣ်ဝဲဒၣ်လၢ Gaza လၢကလံၤထံးတက့နီၤ, ဒီးကလံၤစိးကလံၤထံးဝဲအံၤတယံာ်ပသ့ဘၣ်နီၤ, ဘၣ်မနုၤဃိလဲၣ်နီၤ Gaza ဝဲအံၤန့ၣ် အထီန့ၣ်အိၣ်ဒၣ် 25 မံလးလီၤ. အဃိသတးန့ၣ်နီၤ တၢ်အိးထီၣ်န့ၢ်ဝဲဒၣ်ကျဲဒီးပှၤသ့ၣ်တဖၣ်န့ၣ် လဲၤလီၤဝဲဒၣ်တနံၤညါအံၤ ပှၤ 6 ကလီၢ်ညါနီၤ, ကလီၤညါန့ၣ် သုးလီၤဝဲဒၣ်အလီၢ်လၢ Gaza လၢကလံၤထံးတပၤဒၣ်ဝဲနီၤ. ဒီး Gaza ဝဲအံၤန့ၣ်နီၤ တၢ်ဃံတၢ်ကီဝဲဒၣ်သပှၢ်ကတၢၢ်လီၤနီၤ. ခဲခဲအံၤန့ၣ် ထံအိၣ်နိအိၣ်ဒၣ်ဝဲ တၢ်အီၣ်တၢ်အီဒၣ်ဝဲ ကသံၣ်ကသီဒၣ်ဝဲတအိၣ်ဘၣ်. ဘၣ်ဆၣ်ဒီးန့ၣ် တၢ်အိးထီၣ်န့ၢ်ဝဲဒၣ်နီၤ ထံ အဝဲန့ၣ် Joe Biden ဒၣ်ဝဲန့ၣ် တဲသကိးဝဲဒၣ်တၢ်ဒီး Benjamin Netanyahu လၢအမ့ၢ်ဝဲဒၣ် အံၣ်စရ့လးအကိတိာ်ခိၣ်ကျၢၢ်ဒၣ်ဝဲ လၢကအိးထီၣ်န့ၢ်ဝဲဒၣ်ထံတစဲးဖိ လၢ Gaza ကလံၤထံးဒၣ်ဝဲနီၤ. အဃိသတးန့ၣ် လၢပဖိသၣ်ခါန့ၣ် ပနၢ်ဟူဘၣ်ဝဲဒၣ်နီၤ မုၢ်တနံၤန့ၣ် တၢ်သၣ်ဝံၤလီၤဒိကအိၣ်ထီၣ်ဝဲဒၣ် ဒီးတၢ်စံးဝဲဒၣ်ပှၤကလဲအီၣ်ဝဲဒၣ်မ့ၤဘိၣ်တဘိၣ်ဒီးကဆီတဒုနီၤ. ဒီးတဘၣ်ဆိကမိၣ်လၢကဲထီၣ်တသ့ဘၣ်တဂ့ၤ ဘၣ်မနုၤဃိလဲၣ်နီၤ. တၢ်ဒုးကဲထီၣ်ဝဲဒၣ်အသီ 10 အတီၢ်ပူၤန့ၣ် Gaza ဒၣ်ဝဲန့ၣ် ကအီၣ်ဘၣ်ထံအဂီၢ်န့ၣ် ဘီမုၢ်ခိၣ်နၢ်ဒၣ်လဲာ်ဘၣ်ဆၢတဲာ်ဝဲဒၣ်နီၤ. အဃိသတးန့ၣ်နီၤ ပသုတပာ်ကဖၢလၢသးလၢပတၢ်လၢတၢ်ပှဲၤတဂ့ၤ ဘၣ်မနုၤဃိလဲၣ် ဟီၣ်ခိၣ်ချၢဝဲအံၤန့ၣ် တၢ်ကဲထီၣ်သ့ခဲလၢာ်ခဲဆ့လီၤနီၤ. Everything is possible နီၤ. နကကဲထီၣ်ဝဲဒၣ်ပှၤကဲဒိၣ်ကတၢၢ်တဂၤအသိးန့ၣ် possible အသိးန့ၣ် နကဖီၣ်တုၤဒၣ်လဲာ်လၢ ပှၤတဲဒ်လဲၣ်နီၤ နကအ့ၣ်ဆါနအ့ၣ်တအိၣ်ဘၣ်ဒၣ်လဲာ် နကဲထီၣ်ဝဲဒၣ်သ့. အဃိသတးန့ၣ်နီၤ တနံၤညါအံၤဒၣ်ဝဲန့ၣ် ဘၣ်တၢ်အိးထီၣ်န့ၢ်ဝဲဒၣ် Palestine နီၤ ပှၤကမျၢၢ်နီၤ လၢအအိၣ်ဝဲဒၣ်လၢ Gaza ကလံၤထံးသ့ၣ်တဖၣ်အထံအိၣ်နိတစဲးဖိ ဒီးခဲအံၤန့ၣ်နီၤ နမ့ၢ်ကွၢ်ဒၣ်လၢနီၤ Gaza ဝဲအံၤန့ၣ် တၢ်အီၣ်တၢ်အီသ့ၣ်တဖၣ်တအိၣ်လၢၤဘၣ်နီၤ တၢ်အီၣ်တၢ်အီတအိၣ်လၢၤဘၣ်နီၤ ဒီးဟံၣ်ဃီသ့ၣ်တဖၣ်န့ၣ် လီၤမုၢ်လီၤပှီၢ်နီၤ တၢ်ဆါဟံၣ်ဆါဒၢသ့ၣ်တဖၣ်န့ၣ် ဟးဂူာ်ဟးဂီၤဝဲဒၣ်နီၤ လၢတၢ်ဒုးတၢ်ယၤသီ 10 ဝဲအံၤနီၤ ဒီးဘၣ်မနုၤဃိလၢ အံၣ်စရ့လး ဝဲန့ၣ်မၢအံၣ်စရ့လးအသုးမုၢ်နီၤ တၢ်ဒီသဒၢခိၣ်ကျၢၢ်တဝဲန့ၣ် မၢဝဲဒၣ် ပှၤ Palestine ဖိလၢအိၣ်လၢကလံၤစိးလၢ Gaza တက့ၢ် ကလဲၤသုးအသးလၢကလံၤထံးလဲၣ်နီၤ လီၤတံၢ်လီၤနီၤ ကဆဲးတပျုာ်ဝဲဒၣ်နီၤ ဒီးခဲခဲအံၤန့ၣ်နီၤ အံၣ်စရ့လးတဝဲန့ၣ်နီၤ အသုးတဝဲန့ၣ် ကတပျုာ်ဝဲဒၣ် Gaza တဝဲနီၤ လၢကလံၤစိးတက့ၢ်နီၤ ကမၤဒၣ်ဆိနီၤ ဘၣ်မနုၤဃိလဲၣ် အဒုၣ်ဒါသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢဟီၣ်ခိၣ်လာ်နီၤ Hamas သ့ၣ်တဖၣ်န့ၣ် အိၣ်ဝဲဒၣ်လၢဟီၣ်ခိၣ်လာ်အဃိသတးန့ၣ်နီၤ နကဒုးတၢ်အဂီၢ်န့ၣ်နီၤ မ့ၢ်ဒၣ်တၢ်ကီတၢ်ခဲဘၣ်ဆၣ် ဘၣ်ဆၣ်ဒီးနီၤ အံၣ်စရ့လးကဒုးတၢ်န့ၣ် မၢဝဲဒၣ်ပှၤ Palestine ကမျၢၢ်နီၤ သုးလီၢ်သုးကျဲ ဘၣ်ဆၣ်ဒီးနီၤ ပှၤလၢအတဒုးတၢ်လၢ Palestine အဂီၢ်ဘၣ်န့ၣ် မ့ၢ်ဒၣ် Hamas သ့ၣ်တဖၣ်လီၤ. ဘၣ်မနုၤဃိလဲၣ် တၢ်စံးဝဲဒၣ် Hamas သ့ၣ်တဖၣ်အီၤဒ်န့ၣ် အတအဲၣ်ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် ကသုးလီၢ်သုးကျဲဝဲဒၣ်ဘၣ်နီၤ တအဲၣ်ဝဲဒၣ်ဘၣ်နီၤ ဒီးတဲဝဲဒၣ်ဝဲအီၤလၢတဘၣ်ဟးစံၣ်ဝဲဒၣ်တဂ့ၤ နီၤ မ့ၢ်ဝံၤန့ၣ် ဘျီဃာ်စ့ၢ်ကီးဝဲဒၣ်ကျဲနီၤ အဃိန့ၣ် Hamas သ့ၣ်တဖၣ်န့ၣ်နီၤ လၢအဝဲသ့ၣ်အစိကမီၤကန့ၢ်အဂီၢ်န့ၣ် အတခဲဝဲဒၣ်နီၤ Palestine ဖိဒၣ်လဲာ်ဘၣ် Palestine ဖိလၢအအိၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်နီၤ ဒီပုၢ်ဝဲၢ် Muslim လၢအအိၣ်လၢဟီၣ်ခိၣ်ဒီဘ့ၣ်ဝဲန့ၣ် ဂဲၤဆၢထၢၣ်ဒီးသူၣ်ခုသးခုဝဲဒၣ်လၢ Hamas သ့ၣ်တဖၣ် မၤသံမၤဝီဝဲဒၣ်အံၣ်စရ့လးဖိ ဘၣ်ဆၣ်ဒီး Hamas သ့ၣ်တဖၣ်န့ၣ် တခဲဒၣ်လဲာ်ပှၤ Palestine ဖိဘၣ်နီၤ တၢ်ဒုးကဆူၣ်န့ၣ် ကသ့ၣ်ညါဝဲဒၣ်လီၤနီၤ အံၣ်စရ့လးတဝဲန့ၣ်နီၤ ကခးလီၤဝဲဒၣ်မျိာ်သၣ်သ့ၣ်တဖၣ်ပံာ်ပူာ်ဒီးဒ်အခးလီၤတ့ၢ်ဝဲဒၣ်အသိးန့ၣ် လီၤတံၢ်လီၤန့ၣ် အဝဲသ့ၣ်သ့ၣ်ညါဝဲလံဘၣ်ဆၣ်ဒီးနီၤ အဲၣ်ဒိးသူဝဲဒၣ်ပှၤကမျၢၢ်သ့ၣ်တဖၣ် ဒ်တၢ်ဒီသဒၢနီၤ ဒ်ကီၢ်ပယီၤတၢ်မၤအသးအသိးနီၤ ဒ် မင်းအောင်လှိုင် တဝဲန့ၣ် သူဝဲဒၣ်ပှၤကမျၢၢ်အသိးနီၤ အဃိသတးန့ၣ်နီၤ တဲဒၣ်ပှၤကမျၢၢ်သ့ၣ်တဖၣ်လၢတဘၣ်ဟးဃ့ၢ်တဂ့ၤနီၤ မၢဝဲဒၣ်တၢ်အိၣ်လၢအလီၢ်အကျဲနီၤ ဘၣ်ဆၣ်ဒီးပှၤကမျၢၢ်တဝဲန့ၣ် ဃ့ၢ်ထီၣ်ကွံာ်ဝဲဒၣ်နီၤ သုးလီၢ်သုးကျဲဝဲဒၣ်လၢ Gaza ကလံၤထံးတဝဲအဃိန့ၣ် ကလံၤစိးတခီန့ၣ်နီၤ တၢ်ဒုးကဆူၣ်ဝဲဒၣ် ဒီးအံၣ်စရ့လးန့ၣ်နီၤ တဲဒၣ်လၢကမၤဝဲဒၣ်တုၤ Hamas သ့ၣ်တဖၣ်န့ၣ် ဘျ့ကွံာ်လီၤနီၤ ဒီး Gaza ဝဲအံၤန့ၣ်နီၤ တမ့ၢ်လၢအံၣ်စရ့လးတဝဲလဲၤနုာ်လီၤဒုးဝံၤဒီးကဟးထီၣ်ဝဲလၢၤဘၣ်နီၤ က control ဃာ်ဝဲဒၣ် Gaza ဝဲန့ၣ်လီၤတံၢ်လီၤနီၤ အဃိသတးန့ၣ်နီၤ နမ့ၢ်ကွၢ်န့ၣ်နီၤ Palestine နီၤ သ့ၣ်တဖၣ်န့ၣ် အဝဲသ့ၣ်တစဲးဝဲဒၣ်လၢအံၣ်စရ့လးတဝဲဟံးန့ၢ်အတၢ်လီၢ်တၢ်ကျဲဘၣ်. ဘၣ်ဆၣ်ဒီးနီၤ ခီဖျိလၢအဝဲသ့ၣ်ပူထီၣ်လီထီၣ်နီၤ တဘျီဝံၤတဘျီဒီးဒုးဝဲဒၣ်အံၣ်စရ့လးအဃိန့ၣ် တၢ်လီၢ်တၢ်ကျဲတဝဲန့ၣ် အ့ၣ်လီၤအ့ၣ်လီၤဝဲဒၣ်စ့ၢ်ကီးလီၤနီၤ. အဃိန့ၣ်နီၤ လၢခီၣ်ထံးန့ၣ်နီၤ တၢ်လီၢ်ဒီတက့ၢ်ဝဲအံၤန့ၣ် မ့ၢ်ဒၣ် Palestine လီၤ. ခဲခဲအံၤန့ၣ်နီၤ တၢ်လီၢ်ဒီတက့ၢ်ဝဲအံၤန့ၣ် အိၣ်တ့ၢ်ဒၣ်အဘီဘီဖိခံက့ၢ်ဖိနီၤ လၢ Gaza ဒီး West Bank နီၤ. ဒီးခဲအံၤ Gaza တဝဲန့ၣ်နီၤ အံၣ်စရ့လးတဝဲန့ၣ်နီၤ ကနုာ်လီၤဒီးကမၤန့ၢ်ဝဲဒၣ်လီၤနီၤ. ဒီးတမ့ၢ်လၢကဟဲက့ၤထီၣ်လၢၤဘၣ် က control ဃာ်ဝဲဒၣ် Gaza လီၤ. ဒ်သိးတၢ်ဒ်တဝဲသုတကဲထီၣ်ဝဲဒၣ်ခါဆူညါတဂ့ၤ. ဒီးတၢ်စံးဒၣ်လၢ Gaza န့ၣ်နီၤ တၢ်မနုၤကမၤအသးလဲၣ်နီၤ. ခဲအံၤန့ၣ်နီၤ ဖဲဖဲအံၤန့ၣ်နီၤ ပှၤလၢ Gaza တဖၣ်တဲဝဲဒၣ်နီၤ Gaza ဝဲအံၤန့ၣ်နီၤ ကလီၤဂာ်ဝဲဒၣ်ဒ်သိးဒီး အဝဲန့ၣ် Syria နီၤ ကီၢ်စူရံတဝဲနီၤ စံးတၢ်န့ၣ် တၢ်ဒုးန့ၣ် အံၣ်စရ့လးတဝဲန့ၣ် ကဒုးကမၤလီၤပှီၢ်ကွံာ်ဝဲဒၣ် Gaza တဝဲန့ၣ် ဘျဲးလီၤ. တၢ်ဘၣ်မနုၤဃိလဲၣ် အဒုၣ်ဒါအိၣ်လၢဟီၣ်ခိၣ်လာ်နီၤ ဘၣ်မၤဒၣ်လၢအဘျဲးလီၤနီၤ. မ့ၢ်ဝံၤန့ၣ်နီၤ မၤ မၤသံကွံာ်ဝဲဒၣ်နီၤ, ဒုးဖျိးကွံာ်ဝဲဒၣ် မၤဘျ့ကွံာ်ဝဲဒၣ်နီၤ, ဖလ့စတ sorry, Hamas သ့ၣ်တဖၣ်အံၤ မ့ၢ်ဝံၤအီၤဒ်န့ၣ်နီၤ, အန့ၣ်ဘၣ်န့ၣ်နီၤ ကက့ၤသူၣ်ထီၣ်ကဒါက့ၤဝဲဒၣ်နီၤ Gaza ကဒီးအသီတဘျီန့ၣ်လီၤနီၤ. အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဒၣ်တၢ်မၤသးခဲအံၤ, ဒီးတနံၤညါအံၤန့ၣ်နီၤ ထံကီၢ်သ့ၣ်တဖၣ်လၢအပှၤကမျၢၢ်အိၣ်တ့ၢ်ဒၣ်ဖဲန့ၣ်သ့ၣ်တဖၣ်စ့ၢ်ကီး အဝဲသ့ၣ်လဲၤဟံးထီၣ်က့ၤစ့ၢ်ကီးဒၣ်ပှၤထံဖိကီၢ်ဖိ, ဒီးတၢ်စံးဝဲဒၣ်လၢ Australia နီၤ, Australia ပဒိၣ်တဝဲန့ၣ်နီၤ ပျၢ်လီၤဝဲဒၣ်ကဘီယူၤဒီးထုးထီၣ်ကွံာ်ဝဲဒၣ် ပှၤ Australia နီၤ, Australia citizen တဝဲအဂၤ 194 ဂၤတဝဲ လၢ Tel Aviv တဝဲနီၤ, ဒီးဟဲက့ၤဆှၢဝဲဒၣ်လၢ Dubai Dubai တဝဲတနၤဃီတဝဲန့ၣ်လီၤနီၤ, ဃုဝဲဒၣ်ဒီး အဝဲန့ၣ် စံးတၢ်န့ၣ် အထုးထီၣ်ဝဲဒၣ်ပှၤခဲလၢာ် 194 ဂၤအကျါန့ၣ် ပှၤ Australia citizen ပာ်ဝဲဒၣ် 75 ဂၤနီၤ, ဟံၣ်ဖိဃီဖိဒီး families သ့ၣ်တဖၣ်နီၤ, ဒီးခဲအံၤန့ၣ် ပှၤအဂၤ 222 ဂၤတဝဲ ဟဲက့ၤတုၤဝဲဒၣ်လၢ Dubai တဝဲနီၤ, ဒီး Australia ပဒိၣ်တဝဲန့ၣ် မၤစၢၤဝဲဒၣ်လၢအဝဲသ့ၣ်အတၢ် departure န့ၣ် departure နီၤ ကဟဲက့ၤဘၣ်ဝဲဒၣ်န့ၣ်လီၤ. ဒီးခဲခဲအံၤန့ၣ် တၢ်ဒုးတၢ်ယၤသုးထီၣ်ဝဲဒၣ်လၢအသီ 10 ဝဲအံၤန့ၣ်နီၤ, Gaza ဖဲန့ၣ်တဝဲန့ၣ် ပှၤသံဝဲဒၣ်န့ၣ် ထီၣ်ဘးဝဲဒၣ်လၢ အဝဲန့ၣ် 1400 လံနီၤ, အဃိသတးန့ၣ် ပှၤသံဝဲဒၣ်န့ၣ် အါထီၣ်အါထီၣ်ဝဲဒၣ်နီၤ, လၢတၢ်ဒုးတၢ်ယၤဒီးဖဲန့ၣ်နီၤ တၢ်ဖှီၣ်တၢ်နးသ့ၣ်တဖၣ်အိၣ်စ့ၢ်ကီးဝဲဒၣ်န့ၣ်လီၤနီၤ. ကဲနီၤ, ဒီပုၢ်ဝဲၢ်သ့ၣ်တဖၣ်နီၤ ခဲအံၤန့ၣ် ပကကွၢ်ဝဲဒၣ်နီၤ, ပကကွၢ်ဝဲဒၣ် ထံကီၢ်သ့ၣ်တဖၣ်လၢအဆီၣ်ထွဲဝဲဒၣ် အဝဲန့ၣ်အံၣ်စရ့လး ဒီးထံကီၢ်သ့ၣ်တဖၣ်လၢအထီဒါဝဲဒၣ် အံၣ်စရ့လးန့ၣ်လီၤနီၤ. အဝဲန့ၣ် ပကကွၢ်ဒၣ် list သ့ၣ်တဖၣ်အံၤနီၤ. အဃိန့ၣ် ပကကွၢ်ဒၣ်ထံကီၢ်လၢအဝဲန့ၣ် ကဲသၢတဘ့ၣ်န့ၣ် ထံကီၢ်ခဲလၢာ်န့ၣ် ကအိၣ်ဝဲဒၣ်ကစၢ်နီၤ လၢအကယၤညါနီၤ. အဃိသတးန့ၣ် ပကကွၢ်ဒၣ်ထံကီၢ်လၢအဒိၣ်လီၤနီၤ. ထံကီၢ်လၢအဒိၣ်လၢအဆီၣ်ထွဲဝဲဒၣ် အဆီၣ်ထွဲဝဲဒၣ်အံၣ်စရ့လးန့ၣ်နီၤ. ကဲ ပကကွၢ်ဒၣ်သၢတဘ့ၣ်န့ၣ် ကမ့ၢ်ဝဲဒၣ်မနုၤလဲၣ်နီၤ, the United Arab Emirates နီၤ. ကဲ United Arab Emirates န့ၣ် အကဲဝဲဒၣ် Arab အဘီမုၢ်လီၤနီၤ, Dubai နီၤ ဝ့ၢ်အိၣ်ဝဲဒၣ်ထံကီၢ်ဝဲန့ၣ်နီၤ. United Arab Emirates န့ၣ် လၢအပူၤကွံာ် Donald Trump ပၢတၢ်အစိၤန့ၣ် အဝဲသ့ၣ်မၤဝဲဒၣ်တၢ်ဃူတၢ်ဖိးလၢတၢ်ဆီၣ်ထွဲဒၣ်အံၣ်စရ့လးနီၤ. အဃိန့ၣ် Arab အဘီမုၢ်တဘ့ၣ် Italy, Italy ဆီၣ်ထွဲစ့ၢ်ကီးဝဲဒၣ်အံၣ်စရ့လးန့ၣ်လီၤ. မ့ၢ်ဝံၤန့ၣ်နီၤ မ့မ့ၢ်ထံကီၢ်လၢအမ့ၢ် Indonesia န့ၣ် အကဲဝဲဒၣ်အါတက့ၢ် Muslim ထံကီၢ်အဃိန့ၣ် တဆီၣ်ထွဲဒၣ်အံၣ်စရ့လးဘၣ်နီၤ, ဆီၣ်ထွဲဒၣ်လၢ Arab နီၤ. ဒီး El Salvador ဆီၣ်ထွဲအံၣ်စရ့လးနီၤ. မ့ၢ်ဝံၤန့ၣ် ထံကီၢ်လၢအမ့ၢ်ဝဲဒၣ် Algeria ဒ်န့ၣ် အကဲ Muslim ထံကီၢ်လၢအဝဲဒၣ်လၢ Africa ပူၤဒီးတဆီၣ်ထွဲဒၣ်အံၣ်စရ့လးဘၣ်နီၤ. ထံကီၢ်လၢ Afghanistan တဆီၣ်ထွဲအံၣ်စရ့လးဘၣ်နီၤ. ဒီးအမဲရကၤဆီၣ်ထွဲအံၣ်စရ့လးနီၤ. မ့ၢ်ဝံၤန့ၣ် United Kingdom နီၤ, UK ဆီၣ်ထွဲဒၣ်အံၣ်စရ့လးနီၤ. မ့ၢ်ဝံၤန့ၣ် ကဲ ပကကွၢ်ဒၣ်ထံကီၢ်လၢအဒိၣ်လီၤမ့ၢ်နီၤ. ကဲ ဒီးထံကီၢ်လၢပသ့ၣ်ညါမ့ၢ်နီၤ, Guatemala ဆီၣ်ထွဲဒၣ်အံၣ်စရ့လးနီၤ. Jamaica ဆီၣ်ထွဲအံၣ်စရ့လး, Germany ဆီၣ်ထွဲအံၣ်စရ့လး, Dominica ဆီၣ်ထွဲအံၣ်စရ့လး, South Africa ဆီၣ်ထွဲအံၣ်စရ့လး, South Sudan ဆီၣ်ထွဲအံၣ်စရ့လး, မ့မ့ၢ် North Sudan န့ၣ် တဆီၣ်ထွဲဘၣ်. Maldives န့ၣ် အကဲ Muslim ထံကီၢ်တဆီၣ်ထွဲအံၣ်စရ့လးဘၣ်. ကီၤလၤသူကီၢ်ဆီၣ်ထွဲအံၣ်စရ့လးနီၤ, India, Netherlands, Hungary, Honduras, Dominican Republic ဆီၣ်ထွဲအံၣ်စရ့လး, Vietnam ဆီၣ်ထွဲအံၣ်စရ့လးနီၤ. မ့ၢ်ဝံၤန့ၣ် ကအိၣ်ဒံးဝဲဒၣ်မနုၤသ့ၣ်တဖၣ်လဲၣ်, Japan ဆီၣ်ထွဲအံၣ်စရ့လး, Greece ဆီၣ်ထွဲအံၣ်စရ့လး, Kuwait နီၤ, Kuwait န့ၣ် အကဲ Arab အထံကီၢ်လီၤ, တဆီၣ်ထွဲအံၣ်စရ့လးဘၣ်. Laos ဆီၣ်ထွဲအံၣ်စရ့လး, Lebanon တဆီၣ်ထွဲအံၣ်စရ့လးဘၣ်, Libya တဆီၣ်ထွဲအံၣ်စရ့လးဘၣ်. အဝဲန့ၣ်မ့ၢ်ဝဲဒၣ်အံၣ်စရ့လးအဒုၣ်ဒါလီၤ, တၢ်သ့ၣ်တဖၣ်န့ၣ် အိၣ်လၢအံၣ်စရ့လးခီၣ်ထံးနီၤ. မ့ၢ်ဝံၤန့ၣ် ကအိၣ်ဒံးဝဲဒၣ်မနုၤသ့ၣ်တဖၣ်လဲၣ်, ထံကီၢ်လၢအဒိၣ်န့ၣ် Malaysia န့ၣ် တဆီၣ်ထွဲအံၣ်စရ့လးဘၣ်. Malaysia န့ၣ် အါတက့ၢ်မ့ၢ်စ့ၢ်ကီးဝဲဒၣ် Muslim ထံကီၢ်နီၤ. ဖဲအံၤန့ၣ် Egypt န့ၣ် ဆီၣ်ထွဲဝဲဒၣ်အံၣ်စရ့လး, အံၣ်စရ့လးအတၢ်အိၣ်သူၣ်လီၤသးမ့ၢ်နီၤ. Mexico ဆီၣ်ထွဲအံၣ်စရ့လး, Norway ဆီၣ်ထွဲအံၣ်စရ့လး, Nigeria, New Zealand သ့ၣ်တဖၣ်ဆီၣ်ထွဲအံၣ်စရ့လး, Nepal ဆီၣ်ထွဲအံၣ်စရ့လး, Somalia တဆီၣ်ထွဲအံၣ်စရ့လးဘၣ်, Syria တဆီၣ်ထွဲအံၣ်စရ့လးဘၣ်, China ဆီၣ်ထွဲအံၣ်စရ့လး. ဘၣ်ဆၣ်ဒီးခဲအံၤန့ၣ်နီၤ အနီၢ်ကီၢ်န့ၣ် တၢ်လၢ China န့ၣ် တရူးန့ၣ် အဝဲအိၣ်ဝဲဒၣ်လၢတၢ်ခၢၣ်သးနီၤ, တရူးန့ၣ်လဲၣ်မးနီၤ, အဝဲကွၢ်ဝဲဒၣ်လၢစံးပှၤယဲၢ်ကွဲးလီၤ. အဃိန့ၣ် တၢ်ဒုးခဲအံၤန့ၣ် အဝဲတပာ်ဖျါထီၣ်အကလုၢ်ဘၣ်. နာ်က့သ့ၣ်န့ၣ် တူၢ်လိာ်ဝဲဒၣ်အံၣ်စရ့လးအမ့ၢ်ဒၣ်ထံကီၢ်တဘ့ၣ်မ့ၢ်နီၤ. အဃိန့ၣ် တနီၤနီၤန့ၣ်နီၤ အတူၢ်လိာ်ဝဲဒၣ်အံၣ်စရ့လး, တနီၤနီၤန့ၣ် တတူၢ်လိာ်ဝဲဒၣ်ဘၣ်. Spain န့ၣ် အတူၢ်လိာ်ဝဲဒၣ်အံၣ်စရ့လး, Oman တတူၢ်လိာ်အံၣ်စရ့လးဘၣ်, Iraq တတူၢ်လိာ်အံၣ်စရ့လးဘၣ်, Poland တူၢ်လိာ်အံၣ်စရ့လးနီၤ, Portugal တူၢ်လိာ်အံၣ်စရ့လးနီၤ. ကဲနီၤ France နီၤ တူၢ်လိာ်စ့ၢ်ကီးဒၣ်အံၣ်စရ့လးနီၤ, အဝဲန့ၣ်မ့ၢ်ဒၣ်ထံကီၢ်သ့ၣ်တဖၣ်လၢအတူၢ်လိာ်ဝဲဒၣ်အံၣ်စရ့လးန့ၣ်လီၤနီၤ. ကဲဒီးခဲခဲအံၤန့ၣ်နီၤ လၢတၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢအံၣ်စရ့လးဝဲအံၤန့ၣ်နီၤ ပှၤနီၢ်န့ၣ်တဲဝဲဒၣ်လၢခီဖျိလၢအံၣ်စရ့လးတဝဲန့ၣ် အတၢ်ဘံၣ်တၢ်ဘၢတဝဲန့ၣ်နီၤ လီၤတိၢ်နီၤ အ security တဝဲန့ၣ် လီၤတိၢ်ဝဲဒၣ်နီၤ, လၢတၢ်န့ၣ်ဃိတဝဲန့ၣ် အဒုၣ်ဒါတဝဲန့ၣ် ဟဲမၤန့ၢ်ဝဲဒၣ်အီၤ, ဘၣ်ဆၣ်ဒီးနီၤ ခဲအံၤတဝဲန့ၣ်နီၤ အဝဲန့ၣ်ပှၤအမဲရကၤဖိတဝဲနီၤ, အမဲရကၤဖိတဝဲ scholar တဂၤန့ၣ်နီၤ ကွဲးဝဲဒၣ်ဒ်လဲၣ်နီၤ, တဲဒၣ်ဒ်အံၤနီၤ, တၢ်လၢအဝဲန့ၣ် နတူၢ်လိာ်ဝဲဒၣ်ပှၤထံဖိကီၢ်ဖိန့ၣ်နီၤ, ပှၤလၢအဟဲလၢအမဲရကၤသ့ၣ်တဖၣ်န့ၣ် အဟဲဝဲဒၣ်လၢအဟဲဃုတၢ်အိၣ်ကဒုအိၣ်ဝဲဒၣ်အသိး, တနီၤနီၤန့ၣ် အဟဲဝဲဒၣ်လၢအကစၢ် agenda ဒၣ်ဝဲ, အဃိန့ၣ်ခဲအံၤန့ၣ် အမဲရကၤတဝဲန့ၣ်နီၤ ပဒိၣ်ဆီၣ်ထွဲအံၣ်စရ့လးဘၣ်ဆၣ်ဒီး ပှၤကမျၢၢ်နီၤ, ပှၤလၢအဝဲန့ၣ်အကဲဝဲဒၣ် ပှၤသးစၢ်မ့ၢ်ဂ့ၤဒီး ပှၤလၢအဟဲအိၣ်လၢအမဲရကၤဒ်သိး Muslim immigrant မ့ၢ်ဂ့ၤ အထီဒါဝဲဒၣ် အဝဲန့ၣ်အမဲရကၤတၢ်ဆီၣ်ထွဲန့ၣ်အိၣ်ဝဲဒၣ်ဒီဒူၣ်, အဃိန့ၣ်နီၤ အံၣ်စရ့လးစ့ၢ်ကီးန့ၣ် တၢ်ကဲထီၣ်လၢပှၤလဲၤဒုးန့ၢ်အီၤ န့ၢ်ဖုန့ၢ်တီၢ်န့ၣ်နီၤ တမ့ၢ်ဝဲဒၣ်လၢအ security တဝဲန့ၣ် တဘံၣ်တဘၢဘၣ်. ခီဖျိလၢအဟ့ၣ်ဝဲဒၣ်တၢ်သဘျ့လၢပှၤတနီၤကနုာ်လီၤဟးထီၣ်ဝဲဒၣ်နီၤ, လၢတၢ်သဘျ့လၢအထံကီၢ်ဒၣ်ဝဲနီၤ, ဒီးပှၤနုာ်လီၤဟးထီၣ်သ့ၣ်တဖၣ်အံၤန့ၣ်နီၤ ပာ်ဃုာ်ဝဲဒၣ်အဒုၣ်ဒါနီၤ. အဃိသတးန့ၣ်နီၤ နကီၢ်ဆၢတဝဲန့ၣ် နမ့ၢ်ကဘၣ်လူၤဃံၤန့ၣ် နဃံၤလီၤ. ဘၣ်ဆၣ်ဒီးမ့မ့ၢ်လၢ Joe Biden အစုပူၤန့ၣ်နီၤ အဝဲတအဲၣ်ဒိးဃံဝဲဒၣ်ကီၢ်ဆၢဘၣ်နီၤ. အမ့ၢ်တဃံဝဲဒၣ်ကီၢ်ဆၢဘၣ်န့ၣ်နီၤ တၢ်ကကဲထီၣ်ဝဲဒၣ်ဒ်သိး 9/11 မ့ၢ်ဂ့ၤ, ဒီးဒ်သိးအံၣ်စရ့လးမ့ၢ်ဂ့ၤန့ၣ်လီၤ. 9/11 န့ၣ် တၢ်ကဲထီၣ်န့ၣ်မနုၤလဲၣ်နီၤ, လၢကီၢ်အမဲရကၤတဝဲန့ၣ်နီၤ အဝဲန့ၣ် Osama bin Laden တဝဲပျၢ်လီၤဝဲဒၣ် ပှၤမၤပျီမၤဂီၤတၢ်လၢ hijack ဝဲဒၣ်ကဘီယူၤဒီးဟဲဒုးဝဲဒၣ်အမဲရကၤန့ၣ် တမ့ၢ်ဝဲဒၣ်လၢအမဲရကၤ security လီၤတိၢ်ဘၣ်. ခီဖျိလၢအမဲရကၤတဝဲန့ၣ်နီၤ တူၢ်လိာ်ဝဲဒၣ်ပှၤဘၣ်ကီဘၣ်ခဲတနီၤလၢဟဲအိၣ်ဝဲဒၣ်လၢအထံကီၢ်ပူၤ, ဘၣ်ဆၣ်ဒီးပှၤသ့ၣ်တဖၣ်န့ၣ် လီၤဂာ်ဒၣ်ဒ်သိးဂုၢ်သီနီၤ, စံးတၢ်န့ၣ် ပယီၤတၢ်ကတိၤတဲဝဲဒၣ်ဒ်လဲၣ်, မြွေပွေးခါးပါ မ့ၢ်ဧါ, နစၢဃာ်ဘၣ်ဂုၢ်သီလၢနယီၤတကိးလိၤန့ၣ်နီၤ ဂုၢ်သီတဝဲကဖျါသံက့ၤနၤလီၤနီၤ. အဃိန့ၣ်နီၤ မၤလိန့ၢ်တၢ်လၢ 9/11 တဝဲန့ၣ်နီၤ တၢ်ဟဲဒုးဝဲဒၣ်အမဲရကၤန့ၣ် ခီဖျိလၢအမဲရကၤတူၢ်လိာ်ဝဲဒၣ် ပှၤဘၣ်ကီဘၣ်ခဲအကျါတဝဲန့ၣ် ပာ်ဃုာ်ဝဲဒၣ်ပှၤလၢအသးဟ့အမဲရကၤ, ဒီးပှၤသ့ၣ်တဖၣ်န့ၣ်နီၤ မၤသကိးတၢ်လၢအဝဲန့ၣ် ပှၤလၢအဲၣ်ဒိးမၤဟးဂီၤအမဲရကၤလၢအအိၣ်ဝဲဒၣ်လၢထံဂုၤကီၢ်ဂၤ ဒီးမၤဟးဂီၤဝဲဒၣ်အမဲရကၤ. အဃိန့ၣ် အမဲရကၤပူၤတဝဲန့ၣ်နီၤ တရူးလၢအဟံးန့ၢ်ခူသူၣ်တၢ်ကစီၣ်အိၣ်ဒီဒူၣ်နီၤ, တရူး professor တနီၤလၢအမၤတၢ်လၢ college ခီကျီလၢ ဃုာ်န့ၢ်ဝဲဒၣ်အမဲရကၤ technology အိၣ်ဒီဒူၣ်. အဃိသတးန့ၣ်နီၤ နမ့ၢ်ကွၢ်ဝဲဒၣ်တရူးသ့ၣ်တဖၣ်တ့ထီၣ်တၢ်သ့ၣ်မတၤသ့ၣ်န့ၣ်နီၤ အဝဲသ့ၣ် copy ဝဲဒၣ်အမဲရကၤမ့ၢ်ဧါနီၤ, copy ဝဲဒၣ်အမဲရကၤ ခီဖျိလၢဃုာ်ဝဲဒၣ် technology နီၤ, ဒီးအဝဲန့ၣ်ဃုာ်န့ၢ်ဝဲဒၣ်အမဲရကၤတၢ်သ့တၢ်ဘၣ်. ဒ်န့ၣ်အသိးနီၤ တၢ်ကဲထီၣ်လၢအံၣ်စရ့လးဝဲအံၤ တၢ်ဒုးန့ၢ်ဖုန့ၢ်တီၢ်န့ၣ် ခီဖျိဝဲဒၣ်လၢနီၤ ပှၤတဲဒၣ်ဒ်လဲၣ် ပနၢ်ဘှါဘျၢၣ်တၢ်နုာ်ယိာ်နီၤ, ခီဖျိဒၣ်လၢပှၤလၢပ trust အီၤဒၣ်ဝဲနီၤ, လၢတၢ်အိးထီၣ်န့ၢ်အကျဲလၢကနုာ်လီၤဟးထီၣ်ဒၣ်ဝဲန့ၣ်နီၤ မၤဟးဂီၤက့ၤဒၣ်ထံကီၢ်ဒ်န့ၣ်အဃိန့ၣ်လီၤ. အဃိဒီပုၢ်ဝဲၢ် ခဲခဲအံၤဒၣ်ဝဲန့ၣ်နီၤ တၢ်ဒုးဒၣ်ဝဲန့ၣ် ကဆူၣ်ထီၣ်ဝဲဒၣ်လီၤ. တၢ်ဒုးဝဲန့ၣ် ကဆူၣ်ထီၣ်ဝဲဒၣ်လီၤ. အံၣ်စရ့လးဒၣ်ဝဲန့ၣ်နီၤ ကမၤဝဲဒၣ်တုၤဝဲဒၣ်လၢအဒုၣ်ဒါဝဲအံၤန့ၣ်နီၤ လီၤပှီၢ်ကွံာ်ဝဲဒၣ်ဒီးက control ဝဲဒၣ် Gaza လီၤနီၤ. အဃိန့ၣ်နီၤ တၢ်ဖှီၣ်တၢ်ယာ်စံညါဒၣ်ဝဲန့ၣ် ကအါထီၣ်ဝဲဒၣ်နီၤ ပှၤလၢ ကမျၢၢ်လၢအဘၣ်ကွၢ်ဆၢၣ်မဲာ်တၢ်န့ၣ် ကအိၣ်အါထီၣ်ဝဲဒၣ်. ဒ်န့ၣ်အသိးနီၤ တုၤလၢတၢ်ဒုးတၢ်ယၤအသီ 10 ဝဲန့ၣ်နီၤ အမဲရကၤဖိနီၤ အမဲရကၤ citizen ဒၣ်ဝဲ လၢအသံဝဲဒၣ်လၢ တၢ်ဒုးဝဲအံၤနီၤ စံးတၢ်န့ၣ်လၢ အဝဲန့ၣ် Hamas မၤသံမ့ၢ်ဂ့ၤနီၤ အိၣ်လၢ Gaza ဒီး မျိာ်သၣ်လီၤဒီးသံမ့ၢ်ဂ့ၤန့ၣ် ထီၣ်ဘးဝဲဒၣ်အဂၤ 30 လံနီၤ, ထီၣ်ဘးဝဲဒၣ်အဂၤ 30 လံနီၤ. ဒ်န့ၣ်အသိးန့ၣ်နီၤ ပှၤအံၣ်စရ့လးဖိသ့ၣ်တဖၣ်နီၤ တၢ်ကိၢ်တၢ်ဂီၤလုၢ်ဘၢဝဲဒၣ်အဝဲသ့ၣ်လၢ အဟံၣ်ဖိဃီဖိလၢ Hamas ဖီၣ်န့ၢ်ဝဲဒၣ်သ့ၣ်တဖၣ်န့ၣ်နီၤ တၢ်တပျၢ်လီၤဒံးဘၣ်နီၤ, ဒီးတၢ်ပျံၤတၢ်ဖုးအိၣ်ဝဲဒၣ်နီၤ လၢတၢ်ကမၤတရီတပါမၤဒၢၣ်မၤသံဝဲဒၣ်အဝဲသ့ၣ်, ဒီး Hamas သ့ၣ်တဖၣ်အံၤန့ၣ် တမ့ၢ်ဝဲဒၣ်ပှၤမုၢ်ပှၤနီၢ်ဘၣ်နီၤ, မ့ၢ်ဒၣ်ပှၤအၢပှၤသီသ့ၣ်တဖၣ် လၢအမၤတရီတပါပိာ်မုၣ်ပိာ်မၢၤ မၤတရီတပါတုၤလၢဖိဒံဖိသၣ်နီၤ, မ့ၢ်ဝံၤန့ၣ်နီၤ ဒီးတဲာ်ဝဲဒၣ်အီၤတကုာ်တကုာ်ဒီး ပဲကွံာ်ဝဲဒၣ်အီၤကန့ၣ်နီၤ. အဃိသတးန့ၣ် ပှၤဒ်သ့ၣ်တဖၣ်န့ၣ်နီၤ ပှၤတကရၢဆီၣ်ထွဲဝဲဒၣ်အီၤနီတဂၤဘၣ်နီၤ. ဒီပုၢ်ဝဲၢ်တနီၤနီၤနီၤ လၢအကဲဝဲဒၣ်လၢ Muslim ဒၣ်ဝဲလၢ ကဆီၣ်ထွဲဝဲဒၣ်ခီဖျိလၢ Palestine န့ၣ်မ့ၢ် Muslim အဃိနီၤ, ဘၣ်ဆၣ်ဒီးပလီၢ်နသးနီၤ, ဘၣ်မနုၤဃိလဲၣ် တၢ်ကတိၤဒိအိၣ်ဝဲဒၣ်နီၤ, be careful what you wish for နီၤ. စံးတၢ်န့ၣ်နီၤ ပှၤလၢနဆီၣ်ထွဲအီၤဒၣ်ဝဲန့ၣ်နီၤ ကမ့ၢ်ပှၤလၢအပၢတၢ်ဒ်လဲၣ်တကလုာ်လဲၣ်နီၤ, ဘၣ်မနုၤဃိလဲၣ်နီၤ ပှၤလၢအဆီၣ်ထွဲဒၣ်သ့ၣ်တဖၣ်နီၤ စံးတၢ်န့ၣ်နီၤ အဝဲန့ၣ် ပှၤလၢအကဲဒၣ် gay လၢအကဲဒၣ် Palestine လၢအအိၣ်ဝဲဒၣ် Palestine လၢဟဲအိၣ်လၢအမဲရကၤတဖၣ်နီၤ တဲဒၣ်လၢ အဝဲန့ၣ် gay အိၣ်ဒီးတၢ်သဘျ့ဘၣ်ဃးဒီးပှၤ Palestine ဖိတအိၣ်ဒီးတၢ်သဘျ့ဘၣ်နီၤ ဒီးအဝဲန့ၣ် ပှၤ Palestine ပှၤအံၣ်စရ့လးဖိတဂၤလၢ အဝဲန့ၣ်အံၣ်စရ့လးကီၢ်တဝဲန့ၣ် တဲဆၢဝဲဒၣ် အၢနီၤ သုဆီၣ်ထွဲဒၣ်ပှၤသ့ၣ်တဖၣ်အံၤနီၤ သုအိၣ်လၢအမဲရကၤ သုန့ၢ်ဘၣ်တၢ်သဘျ့ဒီးသုဆီၣ်ထွဲဒၣ်ပှၤသ့ၣ်တဖၣ်အံၤနီၤ ပှၤသ့ၣ်တဖၣ်အံၤန့ၣ်နီၤ တမ့ၢ်လၢအကဟ့ၣ်သုတၢ်သဘျ့ဘၣ် ဒီးကမၤသံမၤတရီတပါသုနီၤ စံးတၢ်န့ၣ်နီၤ အဝဲသ့ၣ်မ့ၢ်ဒၣ် extremist နီၤ တတူၢ်လိာ်ဝဲဒၣ် gay ဘၣ် တတူၢ်လိာ်ဝဲဒၣ်ပှၤကဲဝဲဒၣ် မုၣ်တကိးမုၣ်ခွါတကိးခွါအိၣ်လိာ်သး ပှၤလၢအဆီတလဲအက့ၢ်အဂီၤ ကန့ၣ်တတူၢ်လိာ်နီတစဲးဘၣ်နီၤ တဘၣ်တဲလၢတူၢ်လိာ်တဂ့ၤနီၤ ပိာ်မုၣ်ဒၣ်လဲာ်န့ၣ်နီၤ ကဘၣ်မၤဘံၣ်မၤဘၢဝဲဒၣ်သးလီၤနီၤ မ့ၢ်အိၣ်ဖျါစဲးဒၣ်လဲာ် မ့ၢ်ဟးလၢတၢ်ချၢဒီး မ့ၢ်တပာ်ဒီးဒီပုၢ်ဝဲၢ်ပိာ်ခွါနီၤ ပှၤပိာ်ခွါဒၣ်လဲာ်န့ၣ် မၤသံဝဲဒၣ်ထဲန့ၣ်ညါနီၤ အဃိသတးန့ၣ်နီၤ ဒီပုၢ်ဝဲၢ်နီၤ တၢ်ကဲထီၣ်လၢမုၢ်ထီၣ်တၢ်ခၢၣ်သးဝဲအံၤန့ၣ် မ့ၢ်တၢ်လၢအလီၤပျံၤဒိၣ်မးနီၤ မ့ၢ်တၢ်လၢအဘှံးဘှးဝဲဒၣ်ဒိၣ်မး ဒီးပကလဲၤဝဲဒၣ်ဆူညါတကုာ်န့ၣ်နီၤ ယကတဲဘၣ်ဃးဝဲဒၣ်လၢနီၤ မ့ၢ်အံၣ်စရ့လးအဒုၣ်ဒါတဝဲန့ၣ် ဒုးဝဲဒၣ်အီၤကနၢၤဧါနီၤ တၢ်စံးပာ်အိၣ်ဝဲဒၣ်ဒ်လဲၣ် မုၢ်နံၤခံကတၢၢ် tribulation ဝဲအံၤန့ၣ်နီၤ တၢ်ကတိၤပာ်န့ၣ်အိၣ်ဝဲဒၣ်ဒ်လဲၣ်နီၤ ပကလဲၤဝဲဒၣ်န့ၣ်လီၤနီၤ အဃိသတးန့ၣ် အိၣ်ခိးဒိကနၣ်ဝဲဒၣ် live streaming ဆူညါတခါန့ၣ်တက့ၢ်နီၤ ကဲပကကွၢ်ဝဲဒၣ် comment သ့ၣ်တဖၣ် ချ့ချ့ Okay နီၤ sorry ပှၤမၤသီၣ်တၢ်ဒိၣ်တလၢအဃိသတးန့ၣ်နီၤ ယမ့ၢ်တဲန့ၣ် ပှၤမ့ၢ်မၤသီၣ်လၢတၢ်ချၢန့ၣ်နီၤ တဘၣ်သးနီတစဲးဘၣ်နီၤ Okay နီၤ ကဲနီၤ Hello, hello. You're welcome နီၤ တၢ်ဘျုးနီၤ I don't know why they happy နီၤ ဘၣ်မနုၤဃိလဲၣ် တမ့ၢ်လၢ Hamas သ့ၣ်တဖၣ်န့ၣ် အကဟ့ၣ်ဝဲဒၣ် အဝဲသ့ၣ် human rights ဘၣ် တမ့ၢ်လၢ Hamas သ့ၣ်တဖၣ်န့ၣ်နီၤ ကပၢတၢ်လၢတၢ်တီၢ်သုးသိလၢအဝဲသ့ၣ်ဖီခိၣ်ဘၣ်. မ့မ့ၢ်တခီန့ၣ် Hamas သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ် ideology န့ၣ် စံးတၢ်န့ၣ် တလၢကွံာ်မ့ၢ်နီၤ အဝဲန့ၣ် ဘျီဒ်န့ၣ် အဝဲသ့ၣ်တဖၣ်န့ၣ်နီၤ ကမၤသံမၤဝီဝဲဒၣ်ပှၤကမျၢၢ်သ့ၣ်တဖၣ်လီၤနီၤ ကပၢဝဲဒၣ်ဒ်သိး Iran ခဲအံၤနီၤ ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် တၢ်ပၢဝဲဒၣ်အီၤန့ၣ်နီၤ တၢ်ခွဲးတၢ်ယာ်မနုၤမးတအိၣ်ဘၣ်နီၤ Russia Ukraine န့ၣ် ခဲအံၤတၢ်ဒုးဆူၣ်နီၤ ပကတဲလီၤဆီတခါနီၤ အဝဲန့ၣ် ပာ်ဃုာ်ခံခါလၢာ်မ့ၢ်နီၤ ဘၣ်မနုၤဃိလဲၣ် ယရူၤၡလ့ၣ်အီၤဒ်န့ၣ် မ့ၢ်ဝဲဒၣ်တၢ်လီၤစီဆှံတတီၤလၢပှၤယူဒၤဖိ ပှၤခရံာ်ဖိဒီး မူးစလ့ၣ်တၢ်ဘါခဲလၢာ်နီၤ ပာ်ဝဲဒၣ်လၢအမ့ၢ်ဝဲဒၣ် ဝ့ၢ်စီဆှံလၢအဝဲသ့ၣ်အဂီၢ်မ့ၢ်နီၤ အဃိသတးန့ၣ် ပာ်ဃုာ်ဝဲဒၣ်ခဲလၢာ်မ့ၢ်နီၤ They look evil နီၤ that's true နီၤ For me, seem like they support someone because of same belief, like some see nothing else bad in it instead of stand with it နီၤ မ့ၢ်က့မ့ၢ်နီၤ အဝဲန့ၣ် အကဲဝဲဒၣ်လၢ same belief န့ၣ်မ့ၢ်မ့ၢ်နီၤ အါတက့ၢ်န့ၣ် နာ်က့သ့ၣ် အနီၢ်ကီၢ်န့ၣ် ကဘၣ်ကြၢးပလီၢ်သးမ့ၢ်နီၤ ခီဖျိလၢပတၢ်ဘူၣ်တၢ်ဘါဒ်သိးအဃိန့ၣ် ပှၤမ့ၢ်မၤတၢ်အၢတၢ်သီန့ၣ် ပတကြၢးဆီၣ်ထွဲစ့ၢ်ကီးဘၣ်မ့ၢ်နီၤ လီၤတံၢ် အဝဲန့ၣ် ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်ဒ်မ့ၢ်မ့ၢ်နီၤ နာ်က့အမဲရကၤန့ၣ် တလၢခၢၣ်မ့ၢ်နီၤ ပှၤဖိသၣ်ဒၣ်လဲာ်န့ၣ် အဲၣ်ဒိးဒ့အဒံး အဲၣ်ဒိးဆီတလဲအက့ၢ်အဂီၤထဲန့ၣ်ညါမ့ၢ်နီၤ. Okay ပကလဲၤဒၣ်ဆူညါတခါန့ၣ် ပကတဲဘၣ်ဃးဝဲဒၣ်လၢနီၤ တၢ်လၢအံၣ်စရ့လးဝဲအံၤန့ၣ်နီၤ အဒုၣ်ဒါဒုးဝဲဒၣ်အီၤလီၤပှီၢ်ကသ့ဧါ ဒီးအဂၤတမံၤန့ၣ်နီၤ အဝဲန့ၣ် ဘၣ်ဃးဝဲဒၣ်လၢမုၢ်နံၤခံကတၢၢ်နီၤ tribulation တဝဲန့ၣ်နီၤ တၢ်စံးကတိၤပာ်ဝဲဒၣ်အဂ့ၢ်ကျိၤအိၣ်ဝဲဒၣ်ဒ်လဲၣ်နီၤ ပကကွၢ်ဝဲဒၣ်တၢ်သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ်နီၤ ဒီပုၢ်ဝဲၢ်သုက follow ဝဲဒၣ်ယ Facebook page နီၤ subscribe စ့ၢ်ကီးဝဲဒၣ်လၢ YouTube channel ဒီးအိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါန့ၣ်တက့ၢ်နီၤ.